ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါ July 11 သီနီၤ 2025 နံၣ်န့ၣ် ထံၣ်ယၤယဝဲကညီတၢ်ကစီၣ်န့ၣ်လီၤနီၤ. တနံၤတဲဘၣ်တၢ်ကစီၣ်အခိၣ်တီအိၣ်ခံထံၣ်နီၤ. တၢတထံၣ်န့ၣ်ဒီး လၢ စကခ ခိၣ်မင်းအောင်လှိုင် အဃိနီၤ ကမျၢၢ်ထံဖိကီၢ်ဖိမဲာ်ထံဘၣ်လီၤဝဲအဂ့ၢ်နီၤ BGF သုးခိၣ်ကျၢၢ် စီၤဆံၣ်သူးစံးဝဲနီၤ. တၢ်ကစီၣ်ပာ်ဖျါတခါနီၤ. ခံဘိတဘိန့ၣ် ကီးတရံးကီၢ်ဆၣ်အပူၤ ဒုၣ်ဒါမၤအါထီၣ်အသုးဂံၢ်ဘါ ကပာ်ဖှိၣ်ထီၣ်သးလိၣ်အသးဒီးနီၤ DKBA ဘူးဘံၣ်အပှၤ သုးကျိၤကဟဲထီၣ်နီၤ တၢ်ကစီၣ်ပာ်ဖျါဒီး တဲကၠီလၢသုးခိၣ်ဆံၣ်သူးတၢ်ကစီၣ်နီၤ. ပှၤဟံးန့ၢ်တၢ်စိတၢ်ကမီၤ စကစ အခိၣ်မ့ၢ်လၢ မင်းအောင်လှိုင် မ့ၢ်နီၤ အတၢ်ဖံးတၢ်မၤသ့ၣ်တဖၣ်အံၤနီၤ တၢ်ဖံးတၢ်မၤအဃိမ့ၢ်နီၤ ကမျၢၢ်ထံဖိကီၢ်ဖိသ့ၣ်တဖၣ် အမဲာ်ထံဘၣ်လီၤဝဲဒၣ်နီၤ ပဝဲဒၣ် ကညီသုးခိးကီၢ်ဆၢ BGF သုးခိၣ်ကျၢၢ် အခိၣ်စီၤဆံၣ်သူး ပဲာ်ထံနီၤဖးစံးဝဲဒၣ်န့ၣ်လီၤနီၤ. ပဝဲဒၣ်ကညီသုးခိးကီၢ်ဆၢနီၤ BGF အခိၣ်စီၤဆံၣ်သူးန့ၣ် မ့ၢ်လၢအထွေထွေအတွင်းရေးမှူးနီၤ အဝဲဒၣ် နဲၣ်ရွဲၣ် ထီဘိနဲၣ်ရွဲၣ် နဲၣ်ရွဲၣ်နီၤ အဝဲစံးဝဲဒၣ်ဖဲ KPTV တၢ်ကစီၣ် အတၢ်သံကွၢ်အဆၢကတီၢ် ဖဲအပူၤကွံာ်လါ July 8 သီအနံၤန့ၣ်နီၤ အဝဲဒၣ်ပှၤသံကွၢ်န့ၣ် အဝဲဒၣ်စံးဆၢဝဲဒၣ်မ့ၢ်နီၤ ဘၣ်ဃးလၢ မင်းအောင်လှိုင် န့ၣ် အတၢ်ဖံးတၢ်မၤန့ၣ် ကမျၢၢ်ထံဖိကီၢ်ဖိသ့ၣ်တဖၣ်အမဲာ်ထံဘၣ်လီၤန့ၣ် အဝဲဒၣ် ပဲာ်ထံနီၤဖးတဲဝဲဒၣ်ပျီပျီရှဲရှဲန့ၣ်လီၤနီၤ. အဲၣ်ဒိးစံးဝဲဒၣ်န့ၣ် ကမျၢၢ်ထံဖိကီၢ်ဖိသ့ၣ်တဖၣ်အံၤန့ၣ် အမဲာ်ထံဘၣ်လီၤအါမးလံနီၤ. ယတဲဒၣ်ယၤအံၤမ့ၢ်နီၤ ခီဖျိ စီၤဆံၣ်သူးတဲမ့ၢ် ယၤအံၤန့ၣ် ယတဲဒၣ်န့ၣ် လၢထံကီၢ်အခိၣ်ဒိၣ်နၢ်ဒိၣ်သ့ၣ်တဖၣ်န့ၣ် အဝဲန့ၣ်တဲဆၢတၢ်ဒူဒူလီၤနီၤ. ခီဖျိအတိုက်ခံနီၤ ခီဖျိ တဲဆၢတၢ်လၢအဝဲသ့ၣ်အတၢ်တဘၣ်သးဘၣ်န့ၣ် တဲဆၢဝဲဒၣ် အိၣ်ဝဲသးအံၤလီၤ. စးအိၣ်လၢကမျၢၢ်ထံဖိကီၢ်ဖိတဖၣ်ဒီး စးတဲဝဲဒူဒူန့ၣ်လီၤနီၤ. ထံကီၢ်ခိၣ်နၢ်သ့ၣ်တဖၣ်အံၤ အတၢ်တမၤတၢ်လၢထံဖိကီၢ်ဖိနီတမံၤဘၣ်နီၤ. ကမျၢၢ်ထံဖိသ့ၣ်တဖၣ်န့ၣ် အတၢ်မဲာ်ထံဘၣ်လီၤအိၣ်အါမးလံနီၤ. သးဃီၤန့ၣ် သးသးတမုာ်စ့ၢ်ကီးဘၣ်နီၤ. ဘၣ်ဆၣ်သနာ်က့န့ၣ် အဝဲဒၣ်သးသးတမုာ်ဆါန့ၣ် ဒ်အဂၤသးတဲသ့အိၣ်လၢသးကဘၣ်တဲ အဝဲသ့ၣ်ဒူဒူန့ၣ်လီၤနီၤ. အခဲအံၤမ့ၢ်လၢပဲာ်ထံနီၤဖးဝဲဒၣ် တၢ်ဝဲအံၤန့ၣ် သုးခိၣ်စီၤဆံၣ်သူးန့ၣ် ခီဖျိလၢအပူၤတ့ၢ်ကွံာ်န့ၣ် မင်းအောင်လှိုင် သ့ၣ်တဖၣ်န့ၣ် အဝဲဒၣ် ပာ်ဝဲဒၣ်အ company မး လၢ Toyota company တခါန့ၣ် လၢအဝဲဒၣ်တဟဲနုာ်လၢထံဂုၤကီၢ်စဲၣ်သ့ၣ်တဖၣ်န့ၣ် အတဟ့ၣ်ဝဲတၢ်ခိတၢ်သွဲဝဲအဃိန့ၣ် ပာ်ဝဲဒၣ်လၢ company တခါန့ၣ် လၢမံၤဟးဂီၤ company အကန့ၣ်အသိးန့ၣ် တံာ်တာ်ဝဲဒၣ်တနွံအတီၢ်ပူၤန့ၣ် သုးခိၣ်ဆံၣ်သူးန့ၣ် အဝဲဒၣ်တဲဆၢက့ၤဝဲဒၣ် မင်းအောင်လှိုင် လၢ ပဲာ်ထံနီၤဖးဝဲဒၣ်န့ၣ် စံးဝဲဒၣ်န့ၣ်လီၤနီၤ. ထံကီၢ်န့ၣ် ဒ်သိးတၢ်ဒုးကပတုာ်အဂီၢ်န့ၣ် အိၣ်ဝဲဒၣ်လၢအဝဲဒၣ် သုးမီၤစိရိၤအခိၣ်နၢ်သ့ၣ်တဖၣ်န့ၣ် ကဘၣ်အဝဲဒၣ်ထုးစုနဲၣ်ကျဲနီၤ. ကဘၣ်ထုးစုနဲၣ်ကျဲဝဲန့ၣ်လီၤ. ဒီးမင်းအောင်လှိုင် န့ၣ် ကထုးစုနဲၣ်ကျဲဘၣ် ဝဲဒၣ်ကမၤအါထီၣ်တၢ်ဒ်န့ၣ်တဒ်နီၤ. ခဲအံၤဃီန့ၣ် တၢ်လီၢ်ကိးတီၤဒဲးလီၤခဲအံၤနီၤ. ကဘီယူၤန့ၣ် တၢ်လီၢ်မ့ၣ်ပိၢ်စဲးဒဲးလီၤနီၤ. တၢ်လီၢ်လၢပှၤအိၣ်ဖှိၣ် တၢ်လီၢ်လၢကၠိလၢဖၠၣ် တၢ်လီၢ်လၢစကဲမ့ၢ်ကွ့ဘၣ်န့ၣ် လိၣ်တဲဘၣ်ပှၤသံထံဂီၢ်န့ၣ် ဂၤ 50, 60 န့ၣ်ခဲအံၤန့ၣ် ဒီးလၢကရံၣ်နံၤကီၢ်ဆၣ်န့ၣ် တၢ်လီၢ်မ့ၣ်ပိၢ်ပှၤသံကိးမုၢ်နံၤလီၤနီၤ. ကန့ၣ်အသိးန့ၣ်နီၤ အဝဲသ့ၣ်န့ၣ်ဒၣ်တၢ်အိၣ် sorry စးဝဲန့ၣ်မ့ၢ်နီၤ, စးဝဲန့ၣ် စးအိၣ်လၢထံဖိကီၢ်ဖိတကပၤဒီး အဝဲဒၣ်စးကတိၤတၢ်ဒူဒူန့ၣ်လီၤနီၤ. တိုက်ခံမ့ၢ်နီၤ, စးကတိၤဆၢတၢ်အိၣ်ဒၣ်စးဝဲအံၤလီၤနီၤ. တကးဒံးဘၣ်န့ၣ် ကညီတၢ်ဖုစုကဝဲၤခဲလၢာ်လၢမ့ၢ်ဝဲဒၣ်နီၤ, ကညီဒီကလုာ်စၢဖှိၣ်ကရၢ KNU ကညီ အဝဲဒၣ်တၢ်မုာ်တၢ်ခုၣ်ကရၢ အဝဲဒၣ် ငြိမ်းချမ်းရေးကောင်စီ မ့ၢ်လၢ KNU KNLA PC နီၤ, ကညီ သုးခိးကီၢ်ဆၢ BGF နီၤ, ဒီး democracy အကျိုးပြု အဝဲဒၣ်လၢ democracy ဘၣ်ဘျုးသုးကရၢလၢ DKBA လၢ ဖုစတံနီၤ, ဖုစတံတကပၤနီၤ, တၢ်ဖီၣ်စုကဝဲၤသ့ၣ်တဖၣ်န့ၣ်နီၤ ပကဘၣ်အိၣ်ဃူဃူဖိးဖိးနီၤ, သုးခိၣ်ဆံၣ်သူးအဝဲဒၣ်ဟ့ၣ်သဆၣ်ထီၣ်ဝဲန့ၣ်လီၤနီၤ. သုးခိၣ်ဆံၣ်သူးခါဒၣ်ကတိၤဆီတလဲထီၣ်သးလံနီၤ, အဝဲန့ၣ်ကတိၤလၢညါန့ၣ် ဒ်သိးတဲဝဲန့ၣ် တိၤဝဲလၢညါလံနီၤ, လၢပူၤတ့ၢ်ဝံၤဖဲအထီၣ်သုးဝဲဒၣ်သုးတၢ်မၤလိ ဟ့ၣ်ဝဲဒၣ် BGF သုးတၢ်မၤလိ ပှၤထိယဲၢ်ယၤဘျီန့ၣ် စံၣ်လီၤတၢ်န့ၣ် ကတိၤလီၤတၢ်န့ၣ် အကဲလၢယမး တၢ်ပာ်သးန့ၣ် တဲဝဲဒၣ် ခီဖျိထံကီၢ်ခိၣ်ဒိၣ်သ့ၣ်တဖၣ်န့ၣ် မ့ၢ်အတၢ်တကျၢၤတငါအဃိမးနီၤ တၢ်ကဲထီၣ်သးကါအံၤန့ၣ် ကန့ၣ်ပဝဲဒၣ် ကညီဖီၣ်တၢ်စုကဝဲၤသ့ၣ်တဖၣ် ကဘၣ်အိၣ်ဃူဃူဖိးနီၤ လၢကဒုးမ့ၢ်အီၤလၢဟီဒီး တတဲဝဲယဲဘၣ် နာ်က့န့ၣ် အတၢ်ခိၣ်တိၤလိၤန့ၣ် လိၤန့ၣ်လီၤမးနီၤ ခဲအံၤအတၢ်ပာ်သးန့ၣ် ခဲအံၤတဲဖျါထီၣ်ဝဲဒၣ် တကဲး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 အါထီၣ်လံနီၤ ပဝဲဒၣ်သ့ၣ်တဖၣ်န့ၣ် ကဒဲဒဲန့ၣ် ပကဘၣ်ဃူဘၣ်ဖိးမးနီၤ လိၣ်ထီၣ်လၢပကဘၣ်ဃူဘၣ်ဖိးလီၤနီၤ မ့မ့ၢ်လၢဝဲဒၣ်သုးခိၣ်ဆ့ၣ်သူးဂီၤန့ၣ် ဒိၣ်စိဝဲဒၣ်လၢ ရၤမတံကီၢ်ဆၣ်နီၤ မၠၣ်ဝတံကီၢ်ဆၣ် ရွှေကုက္ကို ဝ့ၢ်သီ တၢ်လီၢ်သ့ၣ်တဖၣ်န့ၣ်နီၤ ပှၤစံးကတိၤလၢအဝဲန့ၣ် ဘၣ်ဃးဒီး ကၠၣ်ပၠးတၢ်ဖံးတၢ်မၤ တၢ်လံၣ်အီၣ်ကျိၣ်လံၣ်အီၣ်စ့တၢ်ဖံးတၢ်မၤသ့ၣ်တဖၣ်န့ၣ် ဘၣ်ဆၣ်သနာ်က့န့ၣ် အဝဲန့ၣ် ငြင်းဆိုဝဲမးနီၤ ဘၣ်တၢ်ဂ့ၢ်တၢ်ကျိၤလၢဘၣ်ဃးသ့ၣ်တဖၣ်န့ၣ် ပှၤစိာ်ဆှၢတဖၣ်န့ၣ် တမ့ၢ်လၢ သးဖံးသးမၤဘၣ်နီၤ အဝဲန့ၣ် တဲဝဲဖျီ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 ရှဲရှဲန့ၣ်စ့ၢ်ကီးန့ၣ်လီၤနီၤ တၢ်ကစီၣ်မ့ၢ်နီၣ်ကန့ၣ် ကိညါထီၣ်တကဲးနီၤ သုးခိၣ်ဆ့ၣ်သူးန့ၣ် ပူၤဒ့ကွ့ၢ်န့ၣ် အမ့ၢ်လီၤနီၤ သုးခိၣ်ဆ့ၣ်သူးန့ၣ် ခဲအံၤန့ၣ် ဒုၣ်ဒါသုးမီၤစိရိၤအသုးကျိၤန့ၣ် ဟဲထီၣ်ဒီဒူၣ်ဒီထၢဘၣ်ဆၣ်သနာ်က့န့ၣ် တခီတဘျီနၢ်ဝဲယဲၢ် BGF န့ၣ် မၤစၢၤဝဲဒၣ် အဝဲဒၣ်ဒုၣ်ဒါမီၤစိရိၤက့ၤ နာ်က့အကလဲၤနုာ်လီၤဒုးဝဲလၢအကစၢ်န့ၣ် တနၢ်ဟူဘၣ်နီၤ ခဲအံၤန့ၣ် ပနၢ်ဟူဝဲဒၣ်လၢသုးခိၣ်ဘိဘံၣ်န့ၣ် ပနၢ်ဟူခဲခဲက့ၤနီၤ နာ်က့န့ၣ် ထံၣ်လၢတၢ်ကစီၣ်လီၤတံၢ်လီၤဆဲးအီၤတထံၣ်ဘၣ် ထံၣ်ဝဲလၢတၢ်ကစီၣ်ဟူထီၣ်ယၤ တဲဒီးဝဲလံနီၤ တဲဝဲဒၣ်ဒ်အံၤ တဲဒၣ် ကညီကီၢ်စဲၣ် ကီးတရံးကီၢ်ဆၣ် ကီးတရံးဒီးကၠိၤဒိအဘၢၣ်စၢၤနီၤ ဒုၣ်ဒါသုးမီၤစိရိၤသ့ၣ်တဖၣ်မၤအါထီၣ်သုးဂံၢ်ဘါအါဂီၢ်ဒီးနီၤ ခံခီခံကပၤန့ၣ် တၢ်ဒုးကဲထီၣ်ဆူၣ်ဆူၣ်ကလဲာ်အိၣ်ဝဲဒၣ်န့ၣ် လၢ ပျီပူၤသုးဂ့ၢ်အီၣ်တ့ၢ်တၢ်ကစီၣ် ပာ်ဖျါဝဲဒၣ်အသိးသ့ၣ်ညါဘၣ်န့ၣ်လီၤနီၤ. ဖဲအူတပ့ၤတကပၤနီၤ ဒုၣ်ဒါသုးမီၤစိရိၤအသုးကျိၤန့ၣ် ဟဲထီၣ်ဝဲဒၣ်ဒီးနီၤ တၢ်ဒုးကဲထီၣ်ဝဲဒၣ်အဃိနီၤ ဖဲအ့ကၠံ အူတပ့ၤဒီး ကၠိၤဒိတကပၤနာ်က့န့ၣ် တၢ်ဒုးကဲထီၣ်ဆူၣ်ဆူၣ်ကလဲာ်နီၤ တၢ်ဒုးကဲထီၣ်ဆူၣ်ဆူၣ်ဒီးတၢ်အိၣ်သးန့ၣ်အိၣ်ဝဲဒၣ်ဒ်န့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤမၤအါထီၣ်ဝဲသုးဂံၢ်ဘါအါဂီၢ်နီၤ အဝဲဒၣ်သုးခိၣ် ပဝဲဒၣ် KNU သုးခိၣ်ဒိၣ်တဂၤစံးဝဲဒၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤအသုးကျိၤန့ၣ် ဒုၣ်ဒါသုးမီၤစိရိၤအသုးကျိၤဒီးပဝဲဒၣ် KNLA သုးပာ်ဖှိၣ်အသုးကျိၤအဘၢၣ်စၢၤန့ၣ် တၢ်ဒုးစဲးကဲထီၣ်ဝဲဒၣ်ဆူၣ်ဆူၣ်ကလဲာ်အိၣ်ဝဲဒၣ် 9 မံးနံးတၢ်န့ၣ်လီၤနီၤ. လၢကၠိၤဒိဒုၣ်ဒါသုးမီၤစိရိၤ 545 ဒီး 546 အသုးရ့ၣ်န့ၣ်နီၤ အိၣ်ဝဲလၢ ဒီးနီၤ လၢကီးတရံးအဝဲဒၣ်ဝ့ၢ် သုးဒုၣ်ဒါသုးမီၤစိရိၤ ခစခ 12 န့ၣ် ဟဲထီၣ်ဝဲလၢအ့ကၠံနီၤ ဒီးအူတပ့ၤသဝီတကပၤန့ၣ် ခးတပျုၢ်တပျီၤဟီၣ်ကျိဖးဒိၣ်အိၣ်ဝဲဒၣ် 9 မံးနံးဒဲးန့ၣ်လီၤနီၤ. တကးတဘၣ်လၢ နွါဆၣ်ကိဒီး ငါးဒဲးခုနစ်တိုင် ဒုၣ်ဒါသုးမီၤစိရိၤဒီးအဝဲဒၣ် သုးခိၣ်ဘိဘံၣ်အသုးကရၢန့ၣ် ပာ်ဖှိၣ်အိၣ်ဝဲဒၣ်အဂၤ 120 နီၤ. မ့မ့ၢ်လၢ DKBA န့ၣ် အိၣ်ဝဲဒၣ်အနီၣ်ဂံၢ်နီၣ်ဒွးပှၤဂၤ 70 နီၤ. ဒီးဒုၣ်ဒါသုးမီၤစိရိၤပှၤအိၣ် 50 ခဲလၢာ်ပာ်ဖှိၣ်လိာ်သးအိၣ် 120 န့ၣ် အသုးကျိၤန့ၣ် ကဟဲထီၣ်ဝဲဒၣ် န့ၣ်နသ့ၣ်ညါဘၣ်လၢသုးဂ့ၢ်ဟီၣ်ဒဲးတၢ်ကစီၣ်ပာ်ဖျါဝဲဒၣ်န့ၣ်လီၤနီၤ. တၢ်မိၣ်ဟဲထီၣ်ဒီးတၢ်ကဟဲထီၣ်လီၤတၢ် ပသ့ၣ်ညါတၢ်ကစီၣ်လီၤတံၢ်နီၤ. ကန့ၣ်အသိးန့ၣ် သုးခိၣ် မ့ၢ်ဒုၣ်ဒါသုးမီၤစိရိၤန့ၣ် ဃ့ဝဲဒၣ် သုးခိၣ်ဘိဘံၣ်အသုးကရၢ မ့ၢ်တၢ်ဒုးစၢၤတၢ်မးနီၤ, မ့ၢ်ဟဲထီၣ်အသုးကျိၤဟဲထီၣ်စၢၤတၢ်, မ့ၢ်န့ၢ်က့ၤဝဲဒၣ်အ့ရှါကျဲမုၢ်နီၤ, ကီးတရံးအ့ရှါကျဲမုၢ်န့ၣ်နီၤ, မ့ၢ်န့ၢ်ဘျီန့ၣ် ကဟ့ၣ်လီၤဝဲဒၣ် သုးခိၣ်ဘိဘံၣ်အသုးကရၢသ့ၣ်တဖၣ်န့ၣ် ဆီလီၤက့ၤဒီးကထၢအီၤတၢ်ခိတၢ်သွဲနီၤ, အမဲာ်လိပ့ဝဲမးနီၤ, မဲာ်လိပ့ယါန့ၣ်အသိးန့ၣ် လၢန့ၣ်ခီန့ၣ် မ့ၢ်တၢ်ကဟဲထီၣ်ဒုးစၢၤပှၤတဲ, တၢ်ကစီၣ်န့ၣ်ဟူထီၣ်တဘျီခံဘျီလံနီၤ, တဲဝဲလၢတၢ်ဟဲထီၣ်ဟဲထီၣ်ခဲတဘျီန့ၣ် တဲဝဲလၢတၢ်ဟဲထီၣ်တပှၢ်တၢၢ်လီၤ ပာ်ဖှိၣ်လိာ်သးကနၤလံနီၤ, တၢ်ကစီၣ်ပာ်ဖျါဝဲဒၣ်ဒ်န့ၣ်လီၤနီၤ. ဒီးဆိသးသုးခိၣ်ဘိဘံၣ်နာ်က့ဒီး လၢပူၤတ့ၢ်ကွံာ်နာ်က့ တဲဝဲလၢ ကညီကဒဲဒဲသးတဒုးယံာ်ဘၣ်မးနီၤ, ယဆိကမိၣ်သးလၢအတဒုးယံာ် အိၣ်လၢတၢ်ကစီၣ်ပှၤကွဲးဖျါဒီးတဲယါန့ၣ်မးနီၤ, နာ်က့တခီတဘျီန့ၣ် ပှၤတဲယံာ်ယံာ်ဘျီန့ၣ် အဝဲဒၣ်ကဲထီၣ်သးတဘျီဘျီနီၤ, ဒီးအဝဲဒၣ်က့ပှၤလဲၤခးအီၤခဲခဲခဲဘျီ အဝဲအသးတတီလၢၤဘၣ်ဒီး ကဟးထီၣ်ပိၢ်လိာ်ခံဒီးမီၤစိရိၤဒ်သိးလၢ ဒ်ကဲထီၣ်ခီၣ်ထံးန့ၣ် ကဟဲဒုးတဖှိၣ်ဒီး ဝဲဒၣ်ပှၤကညီဒီးတသ့ၣ်ညါလၢၤဘၣ်နီၤ. အဝဲတၢ်ကစီၣ်ပာ်ဖျါကန့ၣ်အသိး ယတဲပျးယါန့ၣ်လီၤနီၤ. ယဲယကွၢ်တၢ်ကစီၣ်လၢပှၤ post လီၤဘၣ်ဒီး ယတဲပျးန့ၣ်မးနီၤ, ပှၤ post လီၤတၢ်မ့ၢ်ကမၣ်ဒီး sorry လီၤနီၤ. ဒီးတၢ်ကစီၣ်ခဲလၢာ်တနံၤညါအိၣ်ပှဲၤလီၤနီၤ, စံးဘျုးမိၢ်သရၣ်မၤလၢကွၢ်ယတၢ်ကစီၣ်ဆူလီၤကီမၤန့ၢ်အီၤကဲ ပူၤဒုၣ်ပူၤဒါကွၢ်ဒဲးတက့ၢ်. တၢ်ဘျုးလီၤ, တၢ်ဘျုး.